နၤလၢအဂ့ၤ တံၤသကိး ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤ, ဒီပုၢ်ဒီဝဲၢ်သ့ၣ် တနၤညါယဟံးန့ၢ်ဝဲဒၣ် တၢ်ကစီၣ်လၢ Matichon Online အတၢ်ကစီၣ်တခါ, အဝဲကွဲးလီၤဝဲဒၣ်ဘၣ်ဃးလိာ်သးဒီးအံၣ်စရ့လးအဂ့ၢ်အကျိၤလီၤ. တၢ်ကစီၣ်လၢအံၣ်စရ့လးန့ၣ်ဒီး ယတတဲပၠးဝံၤဘၣ်တံၤသကိးဘၣ်တသီခံသီညါလံ. အဃိန့ၣ်ဒီးတၢ်ကစီၣ် တနၤညါယကတဲပၠးဝံၤကွၢ်တံၤသကိးတစဲးဖိ. တၢ်ကစီၣ်တခါအံၤန့ၣ် Matichon Online ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် เจ้าหน้าที่มะกันคาดอิสราเอลจ่อถล่มฐานทัพแหล่งพลังงานอิหร่าน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ် အမဲရကၤပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢအံၣ်စရ့လးန့ၣ် ဘၣ်တဘၣ် အဝဲကခးအံရၣ်န့ၣ် ကခးလီၤဝဲဒၣ်လၢသုးတၢ်လီၢ် ဒီးကခးလီၤဝဲဒၣ်လၢအသိသ့ၣ်တဖၣ်တၢ်လီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်အမဲရကၤ ပှၤဘၣ်မူဘၣ်ဒါအတၢ်တယာ်ဝဲဒၣ်လၢအဝဲအံၣ်စရ့လးကခးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 13 10 2024 ဖဲဟါခီလီၤ 6 နၣ်ရံၣ် ဒီး 4 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ TV အတၢ်ကစီၣ်သန့တခါ အမံၤလၢ NBC အမဲရကၤ TV လီၤ. အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢအမဲရကၤပဒိၣ်ပပှၢ်ပှၤဘၣ်မူဘၣ်ဒါန့ၣ် အဝဲတယာ်ဝဲဒၣ်လၢတၢ်လီၢ်လၢအံၣ်စရ့လးကခးဝဲဒၣ်လၢအံရၣ်အကီၢ်န့ၣ် နီၢ်လၢညါန့ၣ်ဒုးတီၤပာ်ဃာ်ဝဲဒၣ်ဒီဒူၣ်ညါ ကခးလီၤဝဲဒၣ်ဖဲန့ၣ် ဖဲန့ၣ် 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 ဘၣ်ဆၣ်သနာ်က့ဒီးလၢခံဘျီန့ၣ် တဲဝဲဒၣ်တၢ်န့ၣ်အိၣ်တ့ၢ်က့ၤဒၣ်တၢ်ထဲ သုးအတၢ်လီၢ် ဒီးသိသ့ၣ်တဖၣ်အတၢ်လီၢ်န့ၣ်လီၤ. အအံၤန့ၣ်ဒုးမ့ၢ်ဒၣ်အဝဲ အမဲရကၤအတၢ်တယာ်တၢ်လီၤနီၤ. အခီပညီန့ၣ်ဒီး ကမ့ၢ်သ့ တမ့ၢ်ဘၣ်ဒီးသ့လီၤ. တၢ်လၢအံၣ်စရ့လးန့ၣ်ဒီး ယဆိကမိၣ်သးလၢ အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤန့ၣ် တမ့ၢ်လၢကဒုးသ့ၣ်ညါပှၤဂၤဘၣ်. ဘၣ်တဘၣ်န့ၣ်ဒီး အဝဲကမၤဝဲဒၣ်လၢပတဘၣ်နီတခါဘၣ်သ့ၣ်သ့လီၤ. အခီပညီအမဲရကၤတယာ်ဝဲဒၣ်လၢသုးတၢ်လီၢ်ဒီး သိအလီၢ်န့ၣ် ဘၣ်တဘၣ်တဘၣ်နီတခါဘၣ်သ့ၣ်သ့, ကမၤဝဲဒၣ်လၢအဂၤဃီပတဲတသ့ဘၣ်. အဝဲန့ၣ်မ့ၢ်ဒၣ်တၢ်တယာ်တၢ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်တယာ်ဝဲဒၣ်တဘျီညါအံၤန့ၣ် ကဲထီၣ်ဝဲဒၣ်အသးဖဲလၢ ကီၢ်လၢအိၣ်ဝဲဒၣ်လၢ မုၢ်ထီၣ်ခၢၣ်သးဖဲန့ၣ်သ့ၣ်တဖၣ်န့ၣ်ဒီး အသုဝဲအိၣ်ဒီးတၢ်ပလီၢ်ပဒီထံကီၢ် တမ့ၢ်ထဲလၢအံရၣ်အကီၢ်တဘ့ၣ်ဘၣ်နီၤ, ကီၢ်တဘျုးဘ့ၣ်ညါ. ဘၣ်မနုၤအဃိသတးလဲၣ် အံၣ်စရ့လးမ့ၢ်လဲၤခးဝဲဒၣ်အံရၣ်န့ၣ် သူဝဲဒၣ်ကဘီဒုးသုးန့ၣ်ဒီး ကဘၣ်ယိၤခီကပာ်ဝဲဒၣ်ပှၤကီၢ်ဖဲန့ၣ်န့ၣ် အိၣ်တဘ့ၣ်ခံဘ့ၣ်. အဃိန့ၣ် ကီၢ်သ့ၣ်တဖၣ်န့ၣ်ဒီး အိၣ်ဒီးတၢ်ပလီၢ်ပဒီခဲလၢာ်ခဲဆ့လီၤ. အဃိန့ၣ်ဒီး အဝဲဒၣ်တယာ်ဝဲဒၣ်မ့ၢ်နီၤ, တယာ်ဝဲဒၣ်လၢ ခီနီၤ တဲဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ ပှၤသ့ၣ်တဖၣ်န့ၣ် အသုဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီန့ၣ် တမ့ၢ်တၢ်နီတမံၤဘၣ်. ဟဲသးခီဖျိလၢအပူၤကွံာ်န့ၣ် အံၣ်စရ့လးသနာ်က့ ကတိၤပာ်စၢၤတၢ်ကတိၤဆူၣ်ဆူၣ်အိၣ်အါမး, အခီပညီန့ၣ်ဒုး ကပာ်ဝဲဒၣ်တုၤလၢ လီၤဘျးတကပၤလီၤ ကကးန့ၣ်န့ၣ်, အဃိသတးဒီးန့ၣ်ဒီး ပှၤထံကီၢ်ဖဲဖဲန့ၣ်သ့ၣ်တဖၣ်န့ၣ်ဒီး တၢ်တဆိကမိၣ်ဆံးအံၣ်စရ့လးကီၢ်နီတဂၤဘၣ်. ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် အံၣ်စရ့လးတဲကန့ၣ်မၤကန့ၣ်လီၤ. အဃိန့ၣ် အသုဝဲသ့ၣ်တဖၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ လၢအံၣ်စရ့လးကမၤဖးဒိၣ်ဘၣ်ဖုးတၢ်သ့ ဒီးပနၢ်ဟူစ့ၢ်ကီးလၢကီၢ်အါဘ့ၣ်န့ၣ် ပံးဃာ်ဝဲဒၣ် အကီၢ်ဖီခိၣ် အမူကပိာ်လိၤဒ်သိးဒီးအံၣ်စရ့လးသုတယူၤကပာ်အကီၢ်တဂ့ၤ, ဒီးတဟ့ၣ်ဝဲဒၣ်တၢ်ပျဲလၢအံၣ်စရ့လးကယူၤကပာ်ဘၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဝံၤဘျီန့ၣ် NBC အတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ် တဲဝဲဒၣ်လၢအမဲရကၤတပၤန့ၣ် တယာ်ဝဲဒၣ် အခွဲးအယာ်လၢအံၣ်စရ့လးကခးဝဲဒၣ် အံရၣ်အ nuclear အလီၢ်န့ၣ်ဒုး ဘၣ်တဘၣ်လၢကဲထီၣ်သးတသ့လၢၤဘၣ်. ဝံၤဘျီန့ၣ်ဒီး ဘၣ်ဃးဒီးတၢ်ကူၣ်သံကူၣ်ဆါ အဝဲအံရၣ်အကီၢ်ခိၣ်ကီၢ်နၢ်သ့ၣ်တဖၣ်သနာ်က့ ဘၣ်တဘၣ်တကဲထီၣ်အသးလၢၤဘၣ် တဲဝဲဒၣ်ကကန့ၣ်. နတဲတသ့ဘၣ် နမၤဒီးအံၣ်စရ့လး ဘၣ်ဖဲပှၤတတံၢ်လီၤတိၢ်ဂၤ အဝဲလဲၤကၢလီၤဖုး တၢ်ဖးဒိၣ်တဖျၢၣ်လၢန nuclear အလီၢ်သၢတီၤလွံၢ်တီၤလၢအိၣ်ဖဲန့ၣ် ကအုကညီၤထီၣ်ဟးဂီၤလၢၤ ပှၤတဂၤ ဒီးကီၢ်ခိၣ်ကီၢ်နၢ်သ့ၣ်တဖၣ်သနာ်က့ နတဲတသ့က့ဘၣ်, အတယာ်ဒ်တယာ်ဝဲဒၣ်မးလၢ ဘၣ်တဘၣ်တၢ်ကူၣ်သံတအိၣ်ဘၣ်, နတဲတသ့ဘၣ်. ကူၣ်သံတအိၣ်ဘၣ် မၤဝံၤမၤဝီၤအံၣ်စရ့လးတပျ့ၤဝဲလီၤဘျးတဂၤ, ဂဲၤဂဲၤမၤဝံၤမၤဝီၤလီၤဘျးတဂၤ. အဃိန့ၣ် အဝဲဒၣ်တမံၤဂ့ၤတလၢ်ဂ့ၤ, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အိၣ်ဒၣ်တၢ်လၢအမဲရကၤတကပၤတယာ်ဝဲဒၣ်တၢ်လီၤ. တယာ်ဝဲဒၣ်တၢ်လီၤ ကမၤဝဲဒၣ်ကလဲၣ် ဘၣ်ဆၣ်သနာ်က့ တၢ်မၤကၣ်ခီန့ၣ် အိၣ်ဝဲဒၣ်လၢအံၣ်စရ့လးအစုပူၤလီၤ. တတဲဖျါစ့ၢ်ကီးဝဲဒၣ်ဘၣ်, ကဟူးဂဲၤဝဲဒၣ်ဖဲလဲၣ်တနံၤလဲၣ် ဖဲလဲၣ်တသီလဲၣ်, ကစးထီၣ်တၢ်ဆၢကတီၢ်မတၤဒုလဲၣ်, န့ၣ် ပှၤတသ့ၣ်ညါနီတဂၤဘၣ်. ဝံၤဘျီတၢ်ကစီၣ်ကွဲးကဒီးဝဲဒၣ် ကကါအံၤ အတိခိၣ်န့ၣ် တဲဝဲဒၣ်လၢအမဲရကၤ ပှၤဘၣ်မူဘၣ်ဒါန့ၣ် တယာ်ဝဲဒၣ် အတိခိၣ်မ့ၢ်နီၤ တယာ်ဝဲဒၣ်ဒုး အဝဲအံၣ်စရ့လးန့ၣ် ကမၤကၣ်ဝဲဒၣ် Iran န့ၣ် ကဘၣ်ဝဲဒၣ်ဖဲ တလါညါအံၤ October 11 သီ 12 သီကပိာ်ကပၤတဲဝဲဒၣ်. ဘၣ်မနုၤအဃိသတးလဲၣ်, 11 သီဒီး 12 သီလၢအံၣ်စရ့လးအကီၢ်န့ၣ် အကဲဝဲဒၣ် holiday နီၤ ကိးဝဲဒၣ် Yom Kippur အမုၢ်နံၤ, မ့ၢ်ဝဲဒၣ်မုၢ်နံၤစီဆှံ လၢပှၤအံၣ်စရ့လးသ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢ ပာ်လုၢ်ပာ်ကဲဝဲဒၣ် မ့ၢ်မုၢ်နံၤတနံၤလၢဘၣ်တၢ်သ့ကၠီကွံာ် တၢ်ကမၣ်, ဘၣ်တၢ်တယာ်ဝဲဒၣ်လၢကမၤဝဲဒၣ်ဖဲတၢ်တနံၤန့ၣ် ဘၣ်ဆၣ်သနာ်က့ 11 သီ 12 သီပူၤကွံာ်လံဒီး လၢယိၤကီၢ်ခဲခါအံၤ 13 သီလံ. အဃိသတးဒီးန့ၣ် ဒ်သိးဒီးအမဲရကၤတယာ်ပာ်စၢၤဝဲဒၣ်အသိး တၢ်တကဲထီၣ်ဘၣ်, တကဲထီၣ်ဖဲတၢ်တနံၤန့ၣ်ဘၣ်. ဝံၤဘျီန့ၣ် ဘၣ်ဃးဒီး တၢ်ဟူးတၢ်ဂဲၤလၢကမၤကၣ်ဝဲဒၣ်ဆံးက့ၤလဲၣ်ခီန့ၣ် လၢအံၣ်စရ့လးတကပၤသနာ်က့ အဝဲတပာ်ဖျါထီၣ်အတၢ်ထံၣ်နီတမံၤဘၣ်. ဒီးအဝဲဖးဘၣ်စ့ၢ်ကီးဝဲဒၣ်အမဲရကၤ အတၢ်ပာ်ဖျါတခါအံၤစ့ၢ်ကီး အဝဲတသီၣ်တသဲနီတမံၤဘၣ်. အခီပညီန့ၣ် အမဲရကၤန့ၣ် တယာ်ဝဲဒၣ်လၢ အံၣ်စရ့လးန့ၣ် ကခးလီၤဝဲဒၣ်သုးအတၢ်လီၢ် သိအတၢ်လီၢ်လၢ Iran အကီၢ်လီၤ. အဝဲအံၣ်စရ့လးကနၣ်တၢ်ကစီၣ်တခါဃဲ တတဲဆၢတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး တၢ်လၢအမၤဝဲဒၣ်ခဲခါအံၤန့ၣ်ဒုး အိၣ်ဒၣ်လၢ အဝဲဒၣ် IDF အမဲရကၤအတၢ်ဒီသဒၢသုးသ့ၣ်တဖၣ်န့ၣ်ဒီး လဲၤနုာ်လီၤပုၢ်ဆံၣ်ဒၣ်တၢ် Hezbollah လၢအအိၣ်ဝဲဒၣ်လၢ Lebanon အကီၢ်ထုးထုးတုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်လၢ အဝဲဖီၣ်တမူဒံးဝဲဒၣ် Hezbollah အသုးသ့ၣ်တဖၣ်န့ၣ် ချုးတဘျုးဂၤညါ ဝံၤဘျီန့ၣ်ဒီး ဃိစ့ၢ်ကီးဝဲဒၣ် Hezbollah ခူၣ်လီၤဃာ်ဝဲဒၣ်အတၢ်ပူၤလၢအသုးဝဲသ့ၣ်တဖၣ်အိၣ်ခူသူၣ်အလီၢ်စ့ၢ်ကီး ပှၤဒိၣ်န့ၣ် ပှၤတလီၤဆီဒီး Hamas ဘၣ်နၤဧၢ, မ့မ့ၢ် Hamas န့ၣ်ဒုး သူကျိၣ်သူစ့လၢပှၤမၤဘူၣ်တၢ်သ့ၣ်တဖၣ်န့ၣ် ခူၣ်ဝဲဒၣ်တၢ်ပူၤန့ၣ်ဒုး အကံလိလၢအကယၤ, တုၤလၢခဲမးန့ၣ် ဆိကမိၣ်သး အံၣ်စရ့လးလူၤပံးအတၢ်လၢာ်လံအတလၢာ်ဒံးဘၣ် ပတဲတသ့ဘၣ်. အဃိသတးန့ၣ်ဒီးလၢ Hezbollah သနာ်က့ ခူၣ်တၢ်ပူၤယံၤ ပှၤသ့ၣ်တဖၣ်န့ၣ် တဲဝဲဒၣ်, ဝံၤဘျီတၢ်ကစီၣ်ကွဲးက့ၤဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢတၢ်ပူၤသ့ၣ်တဖၣ်န့ၣ် အိၣ်ဃုာ်စ့ၢ်ကီးဝဲဒၣ်ဒီးတၢ်အီၣ်တၢ်အီ ဒီးတၢ်စုကဝဲၤသ့ၣ်တဖၣ် လၢအသုဝဲသ့ၣ်တဖၣ်န့ၣ် ပာ်ဃာ်ဝဲ, ဝံၤဘျီန့ၣ် အံၣ်စရ့လးပာ်ဖျါထီၣ်စ့ၢ်ကီးဝဲ တဲဝဲဒၣ်လၢအသုဝဲ ဒီသဒၢဝဲဒၣ် ကျိချံမျိာ်သၣ်လၢ Hezbollah ခးဃီၤဝဲဒၣ် န့ၢ်ဝဲဒၣ်ယဲၢ်ဖျၢၣ်လၢတၢ်တနံၤညါအံၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီးအဝဲန့ၣ်မ့ၢ်ဝဲဒၣ်တၢ်တယာ် တၢ်ခးမၤပယီၤတဲဝဲဒၣ် ကန့ၣ်လီၤ. မ့ၢ်ကကဲထီၣ်သးဆံးယံာ်လဲၣ်တဲတဘၣ်ဘၣ်, အံၣ်စရ့လးကမၤကၣ်သ့, တမၤကၣ်ဘၣ်ဒီးသ့သ့လီၤ. ဘၣ်မနုၤအဃိသတးလဲၣ် ဒ်သိးယတဲလၢပူၤကွံာ်လၢညါတဘျီ, တၢ်အဝဲ Iran အတၢ်ခးဃီၤလၢအံၣ်စရ့လးကီၢ်ဖဲအပူၤကွံာ်န့ၣ်ဒီး ဖဲလါထီၣ်တသီန့ၣ် တဒုးကဲထီၣ်တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးထဲန့ၣ်တဘၣ်, ပှၤတသံနီတဂၤဘၣ်, ပှၤဘၣ်ဒိဘၣ်ထံးဒုးအိၣ် တဂၤခံဂၤကကန့ၣ်လီၤ. အဃိန့ၣ်ဒီး မ့ၢ်ဘၣ်ကွၢ်လၢအဂၤတကပၤဒီးဒုး မ့ၢ်မၤကၣ်ဝဲဒီးသ့, တမၤကၣ်ဘၣ်ဒီးသ့လီၤ. တမံၤဂ့ၤတလၢ်ဂ့ၤဒုး အံၣ်စရ့လးဒုးတမံခ့မံတပ့ၤဘၣ်, ကမၤဝဲဒၣ်ဆံးလဲၣ်ဒုးပတဲတသ့ဘၣ်. လၢအပူၤကွံာ် အဝဲမၤကၣ်ဒၣ်က့ၤ Iran, Iran ခးအီၤလၢညါတဘျီန့ၣ်ဒီး မၤဝဲဖဲအကြၢးက့ၤလီၤ. မၤဝဲဖဲသ့တၢ်ဘၣ်တၢ် ဝံသးစူၤ အံၣ်စရ့လးလဲၤပၢၢ်ဆိအဃိတၢ်တဘျီန့ၣ် Iran ဟီမၤကၣ်ကဒါက့ၤဝဲ, မၤဝဲနာ်က့ဒီး မၤဝဲဖဲသ့တၢ်ဘၣ်တၢ်က့ၤလီၤ. အဃိသတးဒီး အံၣ်စရ့လးတမၤကၣ်ဆၢကဒါက့ၤအီၤက့ဘၣ်တၢ်တဘျီန့ၣ်, ဝံၤဘျီလၢခံန့ၣ်ဒီး ဖဲအပူၤကွံာ်လါထီၣ်တသီ Iran ပၢၢ်ဆိကဒီးထံၣ်ဒီး အဝဲ တၢ်မၤကၣ်ဒုးတအိၣ်ဒံးဘၣ်. အဝဲန့ၣ်အိၣ်ဒၣ်တၢ်လၢ အမဲရကၤတကပၤတယာ်ဝဲဒၣ်တၢ်လီၤ လၢဘၣ်တဘၣ်အံၣ်စရ့လးက လဲၤခးဝဲဒၣ် Iran အသုးတၢ်လီၢ်, မ့ၢ်ပှဲၤတီၤပှဲၤတီၤလဲၣ်ခီဒုးတဲတဘၣ်ဘၣ်. ဝံၤဘျီန့ၣ်ဒီး အဝဲဒၣ်ဒီးအဝဲအသိတၢ်လီၢ်ကကန့ၣ် မ့မ့ၢ်လၢသိတၢ်လီၢ်န့ၣ်ဒုး ပှၤ Arab ထံကီၢ်လၢအမၤလဲၤမၤကၤသိသ့ၣ်တဖၣ်န့ၣ် ပှၤ တြီဝဲဒၣ်အံၣ်စရ့လး လၢာ်ဂံၢ်လၢာ်ဘါလီၤ. မ့ၢ်တဲလိၤလိၤ ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ကဘၣ်ဒိဘၣ်ထံးသိပှ့ၤ တၢ်တခါန့ၣ်ဒုးမ့ၢ် ဘၣ်ဒိဘၣ်ထံးသိပှ့ၤတပှၢ်ကတၢၢ်လီၤ. ထဲ တၢ်ဒုးကဲထီၣ်တသီခံသီတဘၣ်ဃူတဘၣ်ဃး ဒီး Iran ဒံးဘၣ်မးန့ၣ် သိပှ့ၤလၢယိၤကီၢ်ထီၣ်ခံသီသၢသီညါလံဒီး တသီန့ၣ် တဘျီန့ၣ် အစတၢ 50 အစတၢ 30 ထီၣ်ခံသီသၢသီဘုးတၢ်လီၤသး, က့ၤလီၤဒ်တက့ၤလီၤလၢပတနၢ်ဟူလၢသိပှ့ၤက့ၤလီၤဒံးဘၣ်. အဃိန့ၣ် အန့ၣ်မးန့ၣ် တၢ်ဖးဒိၣ်တကဲထီၣ်ဒံးဘၣ်. မ့ၢ်အံၣ်စရ့လးမ့ၢ်ယါလီၤဘၣ်ဖုး Iran အသိပူၤဒုး ယဆိကမိၣ်သး ယိၤကီၢ်ဒုးသိပှ့ၤဒုး ကထီၣ်တလံာ်ကဘၣ်လၢခံဘးသၢဘးညါခါ ယဆိကမိၣ်, အဝဲန့ၣ်ကဲထီၣ်ကဒီးတၢ်ကီတၢ်ခဲ လၢပှၤလၢအသူဝဲဒၣ်ကါ, ပှၤလၢအသူသိသူချါသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနၤညါအံၤအတၢ်ကစီၣ် manager online ကွဲးဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါ တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.